ဆံၡီၣ်ဝါဟၣ်, ဝါဟၣ်ဝါဟၣ်, ဝါဆံဆ့, လၢကစၢ်ဟဲ, ဆံဆ့ဝါဟၣ်ဟၣ်, လၢဟံးယၤ ဆံဆ့ဝါ, တဝဲပၢ်မတၤဒ်လဲၣ် အိၣ်ခိးသးတမုာ်, ဟါယၤဆံ, ဝါဟၣ်ဟၣ်, တကဖီၣ်က့ၤနတဆီမး, တၢ်လၢ ဇိဇာ, ဖီထၣ်ဇာ, ကီၢ်တၢ်လၢန့ၣ်အါလါလါလါ, ကီၢ်တၢ်လၢ ပီပီပီ, သူဇာ, သိ, ပီပီပီ တၢ်န့ၣ်အါန့ၣ်, မ့ၢ်ဆါ, ပီပီ, သးတန့ၢ်ဘၣ်မး, ယဖိမုၣ်အနၢ်ဖိလီၤ, ယဖိမုၣ်ကက့ၤနီၣ်ကါသုဒီးဘှါ, နီၢ်ဟဲနၤကက့ၤနီၣ်ကါသုဒီးဘှါ, နီၢ်နၤက့ၤနီၣ်ကါသုဒီးဘှါအံၤ, ဘၣ်ဘၣ်, ဒ်ကိးဝဲကါဒ်ပ့ၤ ယဲယဒီဘူးတၢ်မ့ၢ်ကတဲာ်ဒီး, ယကစံၣ်လီၤလၢကါဘူး, ယကစံၣ်ဖုလၢကါဘူး, နချ့မးနၤ, နထီၣ်တၢ်မၤလိနတံၤအိၣ်လီၤ, နတံၤဖီၣ်ညၣ်န့ၣ်တဘျုးဘိလံဒီး, ဖီၣ်န့ၣ် လွံၢ်ကယၤလံ, ဖီၣ်ညၣ်န့ၣ် ဖီၣ်မနုၤ, ဖီၣ်ညၣ်န့ၣ် ဖီၣ်တၢ်ဟိတၢ်ဃီၤန့ၣ် ဖီၣ် ဖီၣ်ဆွဲၣ်န့ၣ်, တၢ်အိၣ်တလါ, အိၣ်ဒံးဘၣ်, တလါအိၣ်ဒံး, ခဲကတလါအသီ 10 ဘၣ်, တပှဲၤတလါ အနၤဒိၣ်ထီၣ်ကီးလၢကါဖိကၠီဂ့ၤထီၣ်ယဲနီၤ, ကၠီဖျါဂ့ၤထီၣ်, အသးမ့ၢ်ပှၤန့ၣ် ပှၤဒၣ်ဝဲ, အလံၤမ့ၢ်ဆူၣ်န့ၣ် ဆူၣ်ဒၣ်ဝဲ, တကစိၣ်လီၤ, တဲဘၣ်, ကဘၣ်မ့ၢ်အပၢ်လီၤ, ဟးဃုတဲကျီလီၤ, ဟးဃုတဲလီၤ, ကဘၣ်မ့ၢ်အပၢ်လီၤ, ဟးတဲကျီတဘျီတဘျီ တဘျီညါ ယဖိမုၣ်လူဒီး ယပၢ်က့ၤနီၣ်ကါတသ့ဒီး အဝဲကက့ၤနီၣ်ကါ ယဖိမုၣ်န့ၣ်, ယဖိမုၣ်ကက့ၤနီၣ်ကါသုဒီး မ့ၢ်ဘူၣ်ဒီး တၢ်လဲၤတၢ်က့ၤန့ၣ် တဘျီတခီၣ်န့ၣ် ကၢ်အိၣ်, က့ၤနီၣ်လၢဟံၣ်နီၤ, တၢ်မုၢ်အခံပူၤဘျိဒီးအကိးဝဲယၤ, တမၤနီၣ်ဖီဒၢၣ် ဖီဒၢၣ်ပပှ့ၤလၢညါန့ၣ် အဝဲၢ်ခံဂၤန့ၣ် ဟးလူၤဖးမဲာ်ဒီဖျၢၣ်လၢညါန့ၣ်, ပှ့ၤဖီဒၢၣ်ခံပူၤသၢပူၤညါ, လူလီၤဝဲဒၣ် ပှၤတလးဖးမဲာ်ဝဲန့ၣ်, ပှ့ၤဆၢဖျၢၣ်ထံန့ၣ် လူၤဂ့ၤဝဲ, ပှ့ၤထံဆူဝဲဒီးမၤဟးဂီၤဝဲ, နဟဲနၤကဒီးတၢ်ကိညါဟဲစဲးဖိလံ, အလံာ်သးဖိဟဲစဲးက့ၤလံ, မ့ၢ်အဖိ မ့ၢ်အဖိ, ကဲနသးဝဲဒၣ်တယံာ်ဒီး, သးဝဲတၢ်ဘၣ်ဝဲလဲၣ်, ဘၣ်က့ၤတဲလီၤတၢ်ကစီၣ်ဘၣ်ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ် ကဲနတဲလၢတရူးကျိာ် နတဲတရူးကျိာ်ဘၣ်, တဲဝဲန့ၣ်, ဆံၡဝါ, ဆံဟးဝါဟးဆံ, ဟးဆံညိဝါ, ဆံၡဝါ ဖိသၣ်ဖုလံ, တဲဖိသၣ်ဟီၣ်တဲန့ၣ်, ဆံၡဝါဟး, မ့ၢ်ဝဲယဲယတဲလၢပတၢ်လဲၤတၢ်က့ၤနၤတံာ်တာ်, တဲယဲနၤ, ဝါဟးဆံမး, ဆံဝါဟး, ဝါဟးဆံန့ၣ် နဟီၣ်ကါတသ့ဒံးဘၣ် ဖိသၣ်အိၣ်လၢ တၢ်နၤဒီး, အဝဲအံၤထဲ လၢယဖိမုၣ်ကက့ၤနီၣ်ကါမး တဲယဲ ဆံဟးဝါ, ဆံဝါဟးဝါ, ဝါဆံလၢဟး, နကမၢနဖိနီၢ်ကါန့ၣ် နစံးတဆါဘၣ်. တၢ်နါနစကပျၢ်, စီၤဘျီစံးနစကပျၢ်ဒဲး, ပှၤကတဲ ရှံၣ်ရှူဝါဟး, တဲမလား, တဲဘၣ်. မ့ၢ်နပုၢ်ကနီၢ်ကါမးလီၤ, တဲလၢကလီၤဝါကျီန့ၣ်, ကဲတဲလၢကလီၤဝါကျီ, ပျၢ်လၢကလီၤဝါကျီ, ရှံၣ်ဝါဟးမး ရှံၣ်အမးဟး. She's gonna ride the car. Oh, yes. တၢ်နါ, ကလီၤဝါစဲးလၢနတပျၢ်န့ၣ်, န translate န့ၣ်, အဲဝါ, ဟါ, တၢ်ဖီဒိၣ်အမဲာ်ထီၣ်လံ, ထီၣ်ဒံး ဝဲလၢ, ဒီးနပုၢ်ကလီၤတဲာ်လီၤ ဖီန့ၣ် ဖီန့ၣ်, ဖီဒ်မ့ၢ်န့ၣ်, အကဟူးန့ၣ်, အမိၢ်န့ၣ်မၤမနုၤလီၤ. ယမ့ၢ်မၤနဲၣ်အခိၣ်တနဲၣ်နီတဘျီဘျီ, အဝဲမ့ၢ်မၤလီၤမံၤမံၤ နအိၣ်ခိးနလဲၤလၢဝ့ၢ်မၤတလ့ဝ့ၢ်ဘီကီး နဟဲက့ၤတုၤတကဲတခီဘၣ်, မ့ၢ်မၤလီၤမံၤမံၤန့ၣ်, မၤတဘၣ်ဘၣ် တၢ်ကဘၢသံနကစံၣ်ဒီးလီၤလီၤ နကလဲၤလီၤ, အဃိနတဲနအိၣ်လၢတၢ်ဆါဟံၣ်, နအိၣ်လၢတၢ်မၤလီၢ်န့ၣ်, ကတဲာ်ကတီၤဘၣ်နီၤ, 9 နၣ်ရံၣ်န့ၣ် ကတဲာ်ကတီၤသး ဟဲက့ၤတုၤန့ၣ်, ထံၣ်နၤလီၤတကတဲာ်ကတီၤသးဘၣ်, တဟဲလီၤဘျီဃီဘၣ်. လၢဘၣ်ယိၣ်တၢ်ဆၢကတီၢ်, တချုးခံချုး, တချုးတၢ်ခံဘၣ်န့ၣ် နဘၣ်, နကါတခိၣ်ဒီးအီၣ်ခိၣ်လၢာ်လဲၤလိာ် ဘၣ်ဘိလီၤခိၣ်လၢာ်မၤမၤလဲၤတကုာ်, လဲၤတစဲးဘၣ်ဘိလီၤလီၤခိၣ်လၢာ်, မ့ၢ်တအိၣ်နကါတခိၣ်သွၣ်, အစဲးကိၣ်, အဝဲမ့ၢ်ခိၣ်လၢာ်မ့ၢ်တမၤခုၣ်လီၤတၢ်ဘၣ်, ဘၣ်ဘိခိၣ်လၢာ်, ကါတခိၣ်အခိၣ်လၢာ်လီၤကၠီၤဧါ ဘၣ်လဲၤဘီကဒီး မ့ၢ်လဲၤဘီတလၢာ်လၢၤဘၣ်, ဘိလီၤဘျီန့ၣ်အိၣ်ဖးယံာ် လၢနပာ်ဃာ်လၢနနီၢ်ပာ်စၢၤလၢအဝဲဘ့ၣ်, အဝဲဘ့ၣ်နၤတကျိၤဒံးဘၣ်, အဃိန့ၣ်, ဟဲဟဲ, ဆ့ၣ်နီၤလၢယဲ, မ့ၢ်ကျိၤဒံးဘၣ်, ဆ့ၣ်နီၤလၢယဲ, ဆ့ၣ်နီၤလၢယဲ. တကျိၤဒံးဘၣ်အဃိန့ၣ်, အဝဲဖုဘၣ်မ့ၢ်ဖုလီၤတဲာ်လၢထံကျိမၤန့ၣ်လီၤ, ဝံၤလီၤဒ်, အမၤသီၣ်ဃီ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 , ဘၣ်ဘီဒံးမး, မ့ၢ်ဒီးမ့ၢ်တဒီး, လၢကနဒိၣ်ထီၣ်ဘၣ်ဟဲဒိကါဝဲထီၣ်ဆံးလီၤ, တၢ်လိၣ်လၢမုၢ်ဆဲးလီၤနီၤ, ယီၢ်ဖျါဂ့ၤက့ၤ, နတဲလၢတရူးလီၤသၢ, တဲတရူးဘျဲလံ, ဘၣ်လီၤနတဲဘျဲ, နကဲတရူးလီၤမ့ၢ်ဧါ, လၢညါခါနတဲကွၢ် နကဲလၢပယီၤသုးလီၤ နကဲပှၤကညီ, နကဲမနုၤ, တဲယၤမးတဘၣ်, နကဲမနုၤလၢကလုာ်လဲၣ်, တဲမ့ၢ်တီ, ယဟဲထီၣ်လၢကပံာ်လၤဘၣ်မး, ထီၣ်လၢကပံာ်လၤဧါ, ဘၣ်ဃးလၢညိၣ်ဘၣ်ယၤ, ညိၣ်နၢ်ပၢၢ်န့ၣ်, ကညိၣ် လၢညါန့ၣ် ပှၤဖီၣ်ချုးယၤဘျုးဘျီ ပှၤတဲလၢယကဲတၢ်မဲာ်ချံမဲာ်သၣ် ကီၤလၤဖီၣ်ချုးယၤ ကီၤလၤတဲယကဲတၢ်မဲာ်ချံ, နကီၢ်လၢက့ၤလီၤဒီး ကီၤလၤမုၢ်လၢ်ဆၢသၢကတၢၢ်လၢယၤမး, တဲနကီၤလၤ, တဲနကီၤလၤ, တဲလိာ်ကွဲလီၤ, ကီၤလၤပသူအီၤလၢ ဒ်ဒီးယဘၣ်ပၢဆှၢရ့ၣ်တၢ်ဒ်ဒီး မ့ၢ်ဒ် ရှံၣ်ရှဝါဟးမလား, ရှံၣ်ရှဝါဟးန့ၣ် အဝဲပှၤဒီးလံာ်သံလီၤ, အဝဲအတနီၢ်ကိးတဲာ်ပံၤဝဲလၢအလီၤတံၢ်သံယဲန့ၣ်, အီၤန့ၣ်, ရှံၣ်ရှဝါဟးလီၤ, ပှၤလီၤလံာ်သံ အဘၣ်ကိးတဲာ်ပံၤမူတ့ၢ်ဧါ, ဘၣ်ကိးတဲာ်ပံၤလၢဘၣ်လီၤဃဲလီၤ, တၢ်ထီၣ်ဖီယဲန့ၣ်, အဝဲကိးတဲာ်တချုးလၢၤဘၣ်ယဲ, တနီၤကျါသိၣ်ပှၤဘၣ်ပှၤသးတံၢ်ဘၣ်ပှဲၤမး, နတဲတရူးကျိာ်ဘၣ်, ဘၣ်ဒိဘၣ်ဆံးကဲန့ၣ်, ပတပာ်ဒိၣ်ပသးဘၣ်မး ပာ်ဒိၣ်ခဲကီးပှၤကဆိကမိၣ်ဒီး အဟ့ၣ်ပှၤတဂၤတမ့ၢ်ပှၤကလီကလီမ့ၢ်ယဲ, ခဲကီးပှၤကလဲၤဘူၣ်ထီၣ်ဘါထီၣ်ဒီးပှၤလၢဟီၣ်ခိၣ်ဒီဖျၢၣ်ဘၣ်ယဲ, လၢဝါရှံၣ်ရှဝါဟးဟးမး, ဝါဟးဟး ဝါရှံၣ်ရှၣ်, နမ့ၢ်က့ၤန့ၣ်က့ၤလၢဒီးလီၤဝါတဝဲဘၣ်က့ၤ, နကက့ၤဟံးန့ၢ်နဖိခံပာ်ဒံး, အဖီဒီးနခါမး, တၢ်နါမ့ၢ်မးနီၤ, အမ့ၢ်န့ၣ် good job, good job, good job, နစကပျၢ်ဘၣ်နၤ, ဖိဒိၣ်မုၣ်စကပျၢ်လၢ ပှၤကညီဒီးကီၤလၤဝါကျိာ်န့ၣ် နကဘၣ်ပျၢ်န့ၣ်လၢတရူးကျိာ်လၢခံ, မ့ၢ်န့ၣ်တီၢ်တၢ်မၤသ့, ဖဲဖဲန့ၣ် ပှၤလိၣ်ဘၣ်စကပျၢ်အိၣ်လၢကီးတရူးကျိာ်ဘၣ်လီၤ, တရူးအိၣ်ဘၣ်ဖဲ, လၢစကပျၢ်လၢတၢ်ဆါဟံၣ်န့ၣ်မး, စကပျၢ်တၢ်ဆါဟံၣ်န့ၣ်, စကပျၢ်တၢ်ဆါဟံၣ်ယမၤဘျဲလံ, မ့ၢ်, န့ၣ်လဲၤတဂ့ၤဧါ, နမၤလၢလဲဒိၣ်လီၤ. လၢညါဒီးနအိၣ်ဘှံးတချုးက့ဘၣ် နဘၣ်ကိးပှၤဆါ ဘၣ်ဘျးပှၤဆါဘ့ၣ်ကု ဘၣ်ဘျးဝဲလၢနကဲကပျၢ်လၢ လၢညါယမၤတၢ်တၢ်ဆါအံၤနမၤ ဘၣ်ယွဲန့ၢ်ပှၤခိၣ်သၣ်ဃံဒီးစဲးဒီးဖီပှၢ်တၢ်န့ၣ် တဖျၢၣ်တဖျၢၣ်န့ၣ် ပှၢ်န့ၣ်တကၢ်ဘၣ်. အဂၤယဟးဒီးဟဲကဲဒ်လဲၤလၢသီလၢပှၤသီက့န့ၣ်အါထီၣ်ဟးဒံး ကဲလၢဒ်လၢတိၢ်ကဒီးဟီဒီး နၤတိၢ်ကဒီးဟီဒီး သရၣ်ဖးဒိၣ် ဝဲၡံၡၢ်ဟါဂၤ နလီၤ နကါနကိးတန့ၢ်ဘၣ် နကိးဘ့ၣ် လၢယဖိမုၣ်ကွၢ်ထံနၤဘၣ်လီၤ. န့ၣ် နကိးလီၤ စီၤမစံကနၣ်မး နကနၣ်လၢ Cambodia ကျိာ်ယၤ နဟဲနၤဂဲၤကလံၣ် ခဲအံၤဒ်ပကက့ၤလၢပဒၢးနၤ တၢ်ပုၢ်တၢ်ဝဲၢ်နီၢ်က့ၤတၢ်ပဖိသၣ်ဟီၣ်လၢကါဘျီ ပဟးနီၢ်ကါတဘၣ်လဲၣ်. ပတဲက့ၤလၢတရူးကျိာ် ပသိၣ်လိလီၤကပသးလၢတရူးကျိာ် ဝဲမဟါလါ မဟါလါ လၢဂီၤန့ၣ်ပကဟးဒံး မဟါလါန့ၣ် နလဲၤတဲလၢ တၢ်ကျိာ်န့ၣ်ဘျီနနၤ ဆံဆံမွၤဃးထါမး ဆၣ်မဟါ နန့ၣ်နနၤပှၤ ဆံဆံမွၤဃး မ့ၢ်ဆၣ်မဟါဆံဝဲ ဆံဝဲ မဟါနၤန့ၣ် လၢဂီၤန့ၣ် ဆိကမိၣ်လၢလဲၤဘူၣ်ထီၣ်ဘၣ်ယၤနမ့ၢ်က့ၤန့ၣ် နကလဲၤထီၣ်ဟးဖျိးလၢပှၤစုဖိဆ့ၣ်န့ၣ်မး ဝဲဆံယၤ လီၤတံၢ်ယၤ နလဲၤမုာ်တဝဲ လီၤတံၢ်ယၤဟီ ဝဲဆံဆၣ် လဲၤမုာ်ဒ်သိးလီၤမး တၢ်ဘၣ်တန့ၣ် ဘၣ်တၢ် ပတဟးတဲကျီလၢၤဘၣ်ဝဲန့ၣ် တၢ်ဖုပှၢ်မ့ၢ်ပှၤကလီကလးဘၣ်တန့ၣ် အံၤန့ၣ် အဝဲန့ၣ်ကတဲဘၣ်ယၤတသ့ဘၣ် အဝဲတဲဘၣ်လၢ အဝဲန့ၣ် ဝဲဟါနၤန့ၣ်န့ၣ် အကဲဝဲဒၣ်လၢတၢ်ကျိာ်အိၣ်မးတကျိာ်မး အဝဲဒၣ်န့ၣ် ကီလါအိၣ်မး တၢ်ကဒီးမ့ၢ်က့ၤပာ်လီၤဒ်ပှၤနံၤ တၢ်ကျိာ်န့ၣ် မၤတ့ၢ်တၢ် ကဲနတဲတကျိာ်ဖျၢၣ် ယကပျးလီၤန့ၣ် ယကဲစကပျးနတဲဘၣ်န့ၣ် စးစညီဟီ စးစညီဟီန့ၣ် အဝဲန့ၣ် နမိၣ်သးက့ၤဒံး လီၤတံၢ်လီၤ လီၤတံၢ်လီၤ မိၣ်သးက့ၤဒံး ကၠီမိၣ်သးက့ၤဒံး နကဒိၣ်ကလီကလးယဲ နမိၣ်သးက့ၤဒံး ကၠီမိၣ်သးက့ၤဒံး ယက့ၤပာ်နဖိမုၣ်လဲၣ်န့ၣ် ဖိမုၣ်ကၠီ ဆီပံကတၢ်ခွါ အီန့ၢ်တဝံၤ ဟးရှ့ဟီ ဖိသၣ်အီန့ၢ်တဝံၤတဝါလၢ ခိးကၠိလၢဝဲဒၣ် please တလးကျိာ်တဲဝံသးစူၤ တဲတထံၣ်လီၤ ညၣ် okay လီၤ တဲဖျိလီၤ တဲဘၣ်လီၤ တဲဖျိလီၤ တဲဘၣ်လီၤ ဒ့မုၣ်တဲလံ ဒ့မုၣ်တဲလံ hello န့ၣ် ကရူၢ်တရူးကီးမး こんにちは တရူးအမျိုးလဲၣ် တရူးအမျိုးဝဲ ယဖိ ဘၣ်ဘျီန့ၣ် နလဲၤတရူးစဲးန့ၣ် အဝဲမၤနၤယါန့ၣ် တဲကဒီးဝဲဖျၢၣ်မးဒ့မုၣ် တဲကဖျၢၣ်လီၤ စးဝံတၢ်ယံာ်ယဲမ့ၢ်န့ၣ် こんにちは こんにちは န့ၣ် ဝံၤဒ်ဒ်စံးဝဲန့ၣ် တဲတရူးဘျီဒိ တဲဖျၢၣ် တဲလၢခံကတၢၢ်ဘျီ ဆိကမိၣ် တဲဘၣ်လဲၣ် ကဲတဲလၢခံဖျၢၣ်လီၤ စးဝါစံၡါ စံၡါဝါဟါဟါ ဟါက့ၤနီၤ ကွၢ် ကနၤလၢ တဲထံဆါလၢ အဝဲ ယဆိကမိၣ်လီၤ နနီၢ်ကဆိကမိၣ်ဒိၣ်ယၤလဲၤလိာ်လီၤ တဲဘၣ်တရူးကျိာ်ကနၤလၢ တဲပှၤတကလီကလး အိၣ်လၢကါပူၤ တဒီကွံာ် ကဒုလဲၤလံ ဟဲကလီတဲ ဟဲ တၢ်န့ၣ်ပှၤကလီယီၤ နမၤနကါ ကါဟူဝါန့ၣ်တဘၣ်ပှၤစုတကွၢ်တူာ် တၢ်လီၤတဲာ် လီၤတဲာ်ယမၤထါလီၤ တဝံၤလံ ကမၣ်လံ န့ၣ်တၢ်ဖိဆံးဂၤ, တၢ်ဖိဆံးဂၤန့ၣ် ဘၣ်ပာ်လၢတၢ်လီၤ. ဖိမုၣ်ဧၢ, ဖိမုၣ်ဧၢ, နလဲၤမၤဟူးယါန့ၣ်. အကွၢ်ဝဲဂ့ၤနီၤနဖး, အလဲၤကွၢ်က့ၤမး အတရူးဘၣ်တဝဲန့ၣ် ကါမဲာ်ချံလၢဟးဂီၤလီၤ. အဝဲန့ၣ်အဘိခါန့ၣ်ဟးဂီၤန့ၣ်, ဖုပျဲၢ်. လီၤဘှံးတမါန့ၣ်, နၤလံ နၤလံ, ကဒီးတဟီၣ်လၢၤဘၣ်, ကဒီးထုဆးလၢဂီၢ်လဲၣ်, မၤမၤဂဲၤဝဲကဲသ့, ထုဆးလံ, ရ့တတဲ ရ့တတဲ ရၤရ့ရ့ရ့. ဟးရ့ ဟးရ့, ဟးရ့ရ့ ဟးရ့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 ရ့, ဟးရ့ရ့ရ့, ဟးရ့ရ့တဲ, တဲရ့ရ့, တဲရ့ရ့, တၢ်ကလၢကၢ်ယီၤ. သးဝံၣ်ပှၤခံန့ၣ်ဒၣ်.